ဘီခဲလၢာ်နီၤ. တနံၤထံၣ်ဘၣ်ဖုအဒိၣ်တဂၤ အဝဲဝဲဒၣ်လၢပသုးက့လွံၢ်လၢဘျံးတဝ့ၢ်နီၤ. ဖုနထံၣ်ဘၣ်နသးခုဒိၣ်မး ဒီးနကတဲဘၣ်နမံၤ သးခုဝဲသးခုတယံာ်တတုၤဘၣ် တၢ်ဘျုးတၢ်ဖှိၣ်လီၤ. မ့ၢ်လၢ ပှၤလၢအကွၢ်ထွဲဒံး ပှၤကညီဒီးဒုးမူဒီးဒုးတၢ်ဂ့ၢ်ဝဲန့ၣ် မ့ၢ်တၢ်ဂ့ၢ်လၢအဒိၣ်ကတၢၢ် မ့ၢ်ယသးအကျဲဖးဒိၣ်တၢ်ဘိ မ့ၢ်ဖုနအိၣ်လၢဘျံးတဝ့ၢ်ကီၢ်ရ့ၣ်ဖဲသုးက့လွံၢ်ပှဲၤနံၣ်လဲၣ်. ယအိၣ်မူဒံး ယအိၣ်ဖျဲၣ်ဒီးဖဲအံၤလီၤဒီး ယအိၣ်ဖျဲၣ်တၢ်လီၢ်ဖဲလီၤယၤ နအိၣ်နံၣ် 85 ဘျဲၣ်နီၤ. 85 နံၣ်. ဒီးအဝဲအံၤဒုး ပဟဲက့ၤဝဲဒၣ်လၢထံဂၤကီၢ်ဂၤ ဒီးပကညီဖိလၢထံဂၤကီၢ်ဂၤန့ၣ် လံၤဖိပှၤဖိဖိဖိခွါလၢာ်လၢကီၢ်ချၢန့ၣ် ဒီဒူၣ် ဆ့မုၢ်သူဆူဖးဝဲဖိလံၤလီၤ. သးခုလီၤ. အဃိန့ၣ် အဝဲသ့ၣ်တဖၣ်န့ၣ် နမ့ၢ်နကကွဲမုာ်ဘၣ် နကဟ့ၣ်တိၢ်ဟ့ၣ်ဘါယွၤ လဲၤလၢပှၤထံပှၤကီၢ်န့ၣ် အသးအိၣ်အပှၤကလုာ်လီၤ. တၢ်ဝံၤခီလီၤ ယဲယထံၣ်ဘၣ်တၢ်ဝံၤ ယနၢ်ဟူ ယထံၣ်ဘၣ်တကးဘၣ် ယနၢ်ဟူဒ်လၢဖိလံၤသ့ၣ်တဖၣ်န့ၣ် ဆှၢတၢ်မၤစၢၤဂဲၤက့ၤကဆိကမိၣ်သ့ၣ်ကျါ ပာ်သ့ၣ်ကျါတကး ပုၢ်ဝဲၢ်တံၤသကိးသ့ၣ်အကျါန့ၣ် ယထံၣ်အီၤတၢ်န့ၣ် အါဖးအါညါ ဖဲဒၣ် ဖဲပဒၣ်ဘီတ့ၢ် area န့ၣ် ပထံၣ်ဘၣ်တၢ်ဘျုးတၢ်ဖှိၣ်တဖၣ်အါ မ့ၢ်တၢ်အဒိၣ်ကတၢၢ်လၢဘၣ် ပမ့ၢ်ဒၣ်ပှၤကညီတဖုလီၤန့ၣ် အဝဲန့ၣ်ယပာ်လၢ ဃ့ကညးလၢဖိလံၤသ့ၣ်တဖၣ်ကသ့ၣ်နီၣ်ဝဲတၢ်. အဝဲန့ၣ် ဖုအဂၤတခါန့ၣ် ဒ်သိးဝဲပဟဲက့ၤန့ၣ် ပထံၣ်ပတံၤဖိသကိးဖိထံၣ်ဝဲသုးခုသးခု ဒီးတူၢ်လိာ်ခီၣ်ဆၢပှၤအဃိန့ၣ်ဒီး အဝဲသ့ၣ်ပာ်ဖျါထီၣ်ဝဲတၢ်လၢပအဲၣ်ဒိးမၤစၢၤ ပမၤစၢၤလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢကျိၣ်လၢစ့မ့ၢ်ဂ့ၤ တၢ်တီမ့ၢ်န့ၣ် အဝဲသ့ၣ်လိၣ်ဘၣ်ခဲလၢာ်လီၤ. အဝဲဖုဒီးအဆိကတၢၢ်ပအဲၣ်ဒိးသ့ၣ်ညါဝဲဒၣ်နမံၤ တကဲးဖိမး ဒ်သိးလံၤဖိပှၤဖိကသ့ၣ်ညါ. ယမံၤပှၤကညီခီန့ၣ် လၢပညီကီၢ်ဖုသးဝူသးဝူန့ၣ် တဘၣ်ဘၣ်ဒၣ်န့ၣ် သနာ်က့တမံၤနၢ်ဟူက့ၤဒၣ်ထဲအူအူဘီလီၤ. ယမံၤအနီၢ်ကီၢ်က့ ကၠၣ်အူယ့ၣ်, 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 ထံပီၢ်, ကၠၣ်အူယ့ၣ်. မ့မ့ၢ်လၢယိၤခီန့ၣ် ပှၤထုးအီၤ မ့မ့ၢ် တဘျီခါပသ့ၣ်ညါနမၤတၢ်လၢကရူၢ်ခိၣ် ခဲအံၤနမၤဒ်လၢတၢ်ဖံးတၢ်မၤလၢကရူၢ်ခိၣ်. ယမၤကရူၢ်ခိၣ်တဆံ, ယမၤကရူၢ်ခိၣ် 22 နံၣ် 2 လါ 25 လီၤ. မ့ၢ်အခဲအံၤန့ၣ် ပထံၣ်ဘၣ်ပပှၤကလုာ်လၢသုးက့လွံၢ်ဘၣ်ဃ့ၢ်မှံဟးဖျိးဘၣ်နးဘၣ်ဖှီၣ်အီၣ်ဘၣ်မ့ၤဒဲးမဲာ်ထံမဲာ်နိအါမး, အဃိန့ၣ် တၢ်သ့ၣ်တဖၣ်အံၤန့ၣ် အဟဲမၤဘၣ်ဒိနသးအိၣ်က့ၤဧါ, မ့ၢ်နတိစၢၤမၤစၢၤနတဲစၢၤယၤ. သုးက့လွံၢ်တၢ်လီၢ်န့ၣ် လွံၢ်ဘျီအသၢဘျီဒီးအဘျီဝံၤ, ခီၣ်ထံးတၢတဘျီန့ၣ် ယတူၢ်လိာ်ဒၣ်ယဲတဂၤလီၤ. ခံဘျီတဘျီန့ၣ်ဒီး ယတူၢ်လိာ်ဒၣ်ယလၢတၢ်အီၣ်တၢ်အီန့ၣ်တဂၤလီၤ. လၢနာ်က့ယတဆိကမိၣ် ကစၢ်ဟ့ၣ်ယၤဒီးယမၤန့ၣ်လီၤ. လွံၢ်ဘျီသၢဘျီတဘျီအဘျီဝံၤန့ၣ် ယနၢ်ဟူမုာ်လၢဟါခီ ပှၤကညီတဲအီၤယၤ, ပှၤကညီဃ့ၢ်ဖဲကစၢၢ်ခိၣ်န့ၣ် ပှဲၤနံၣ်ပှဲၤတၢ်မၤလၢတၢ်မၤလၢကမ့ၢ်လၢမုၢ် 5 နံၣ်အဟါ, မုၢ် 6 နံၣ်အိၣ်ဘှံးနံၤအိၣ်, ပဘါယွၤဒီးယတဲတၢ်တၢ်ဂ့ၤဒီး ပကဘၣ်မၤစၢၤက့ၤပပုၢ်ဝဲၢ်ပူၤန့ၣ် ထဲအံၤ ready သးတဂၤဒီးတဂၤ, ဝံၤဒီးမုၢ်ဆ့ၣ်ထီၣ်ဒီး ယလဲၤပှ့ၤတၢ်လီၤ. ယလဲၤပှ့ၤတၢ်လၢ 30,000 ဘျဲၣ်, 30,000 ဘျဲၣ်ဒီးကစီၣ်ဒီး ယဟ့ၣ်လီၤယဖိယလံၤလံၤလိၤလၢဟဲလီၤလၢတၢ်ဖီလာ်တဖု, လၢတၢ်ဖီခိၣ်တဖုအံၤန့ၣ် ပဒိၣ်မၤစၢၤဒီး တံၤသကိးတန့ၣ်မၤစၢၤဒီး ယဲယတထီၣ်ဘၣ်, ဘၣ်မနုၤတၢ်လၢယၤယတအဲၣ်ဒိး show ဒီးသုးစ့ၢ်ဘၣ်ဒီး ယမၤစၢၤဒီးပှၤလၢအအိၣ်လၢတၢ်ဖီလာ်တဖု, ဝံၤဒီးပကျဲၤဒီးခိၣ်နၢ်သ့ၣ်တဖၣ်လၢအဟဲအိၣ်လၢတၢ်ဖီလာ်တဖု, မၤစၢၤဒီးဘၣ်လီၤ. ပသုးက့လွံၢ်ဘျံးတဝဲၢ်န့ၣ် ခဲအံၤဘၣ်ကွၢ်ဆၢၣ်မဲာ်ဒုၣ်ဒါသုးမီၤစိရိၤတၢ်ဆီၣ်တံၢ်မၤနၢၤန့ၣ် ဖးအါဖိညါ, အဃိန့ၣ်ဒီးပဖုန့ၣ် ဟဲဒိၣ်ထီၣ်လၢသုးက့လွံၢ်ဘျံးတဝဲၢ်ဘ့ၣ်အပူၤဒီး တၢ်ကီတၢ်ခဲန့ၣ်သ့ၣ်ညါလီၤ. နမ့ၢ်လၢနကွၢ်လၢတၢ်အိၣ်သးလၢပှၤတချုးထိ ပှၤတချုးထိတၢ်မုာ်တၢ်ခုၣ်ဒီးပှၤထိတၢ်မုာ်တၢ်ခုၣ်ဝံၤန့ၣ် တၢ်လီၤဆီအိၣ်ဒ်လဲၣ်ဖု. ခဲအံၤန့ၣ် ယဲဒၣ်လၢညါခါတတီၤန့ၣ် ဘၣ်မနုၤတၢ်လၢယၤယအိၣ်လၢသုးက့လွံၢ်ဖိန့ၣ် ယကးဒီးနုာ်လီၤဆူကီၢ်ပယီၤပူၤ ယဟးသ့ၣ်ညါဒီးယတံၤသကိးန့ၣ်လၢ 24 နံၣ်, 24 နံၣ် 26 နံၣ်ဃီ ယတၢ်ဘၣ်အိၣ်, ယလဲၤအိၣ်ဒီးယတၢ်ဘၣ်လၢကီၢ်ပယီၤ, ဝံၤဒီးယအိၣ်သးဝဲန့ၣ် ယကွၢ်ပှၤသုးက့လွံၢ်န့ၣ် အတၢ်လဲၤထီၣ်န့ၣ် အိၣ်တကတီၢ်ဒၣ်ဖဲ တချုးတၢ်ဟးဂီၤဖးဒိၣ်ဘၣ် တၢ်ဟဲလဲၤထီၣ်အဂီၢ်န့ၣ် ယပာ်လၢကမ့ၢ်တၢ်ဖးဒိၣ်ကကၠီနီၤ, သနာ်က့ဒီးကဲကတၢ်ဟးဂီၤသ့န့ၣ် အန့ၣ်မ့ၢ်တၢ်လီၤသးအုး လၢဆူညါကကဲယၤသးကန့ၣ်ဒံး, ယထံၣ်တၢ် ခဲအံၤန့ၣ်ကယဆိကမိၣ် လၢညါခါတၢ်ဒိၣ်ထီၣ်န့ၣ် တဆံးတၢ်ဒိၣ်ဘၣ်, တၢ်လၢသုးက့လွံၢ်အပူၤ, ခဲအံၤယဘၣ်ယိၣ်ဝဲတၢ်အခါန့ၣ် ကက့ၤန့ၢ်က့ၤအလီၢ်ဒံးဧါန့ၣ်. ဒ်သိးလၢပခိၣ်ပနၢ်လၢပကညီဒီကလုာ်စၢဖှိၣ်ဝဲ ပခိၣ်ပနၢ်သ့ၣ်တဖၣ်မ့ၢ် အဝဲသ့ၣ်ထံၣ်လီၤအိၣ်တကိးဒီးနၢ်ဟူဘၣ်ယၤ ထံၣ်လီၤဒီးယၤနီတကိးဘၣ်. ခဲအံၤန့ၣ် ဘၣ်မနုၤယဲခီယတလဲၤဆူန့ၣ်လၢၤဘၣ်အိၣ်လၢ 2 နံၣ် 3 နံၣ် ထံၣ်လီၤခိၣ်နၢ်နီတကိး. အဃိဒီးဖုအဂၤတခါန့ၣ် ပပှၤကလုာ်ဘၣ်ကီဘၣ်ခဲလၢပယီၤခး ပသ့ၣ်ညါလၢပယီၤခးဒီးကျိဖးဒိၣ်န့ၣ် ခးတရဲၣ်ဝဲဘျီလၢပသ့ၣ်ဘၣ်စံးလၢ 200 ဘျဲၣ်ညါမး. 200 ဘျဲၣ်. ဒီးပသ့ၣ်ညါစ့ၢ်ကီးလၢ ပှၤလၢအဲၣ်ဒိးတိစၢၤမၤစၢၤလဲၤကစၢ်တန့ၢ်ဘၣ်. အဝဲန့ၣ်ပဘၣ်လဲၤ အခီပညီနတဲပၠးအီၤလၢတၢ်အီၣ်တၢ်အီလၢပှၤမ့ၢ်အဲၣ်ဒိးဟဲမၤစၢၤဘၣ်ကီဘၣ်ခဲန့ၣ် ဘၣ်လဲၤပာ်တီၢ်လီၤ. ဖဲယအိၣ်အံၤသ့, ပှၤမ့ၢ်နာ်အီၤယၤမး, မ့ၢ်ဆိကမိၣ်ဝဲလၢပာ်ဒၣ်သ့လီၤဒီး သ့လီၤ. မ့ၢ်တနာ်အီၤယၤဒီး ဃုကွၢ်ကျဲတဘိဘိလၢကနာ်အီၤဝဲသ့ဒီးကမၤသ့မၤဖဲန့ၣ်ကီး, တဘၣ်မ့ၢ်လၢ ဟဲပာ်ဖဲယအိၣ် ဟဲပာ်ဖဲယအိၣ်ခဲလၢာ်တဂ့ၤ. အဂၤတခါဖုဒ်သိးပှၤမ့ၢ်ပာ်လၢနဒၢးဖဲန့ၣ် ပှၤမ့ၢ်ပာ်လၢနဒၢးဖဲဒီး အဝဲသ့ၣ်ကဘၣ်ဟဲဝံအီၤဧါ ဒ်လီၤ. ဒီးကမျၢၢ်ဝဲန့ၣ်အိၣ်လၢအသဲဒၣ်ခီတဘျီဘျီ မ့ၢ်ဘၣ်လၢဖဲဘိးဘိတုၤမ့ၢ်ကၠီဘျုးလၢပလဲၤဆှၢန့ၢ်အီၤမ့ၢ်သ့ဒီး ယမီထိၣ်အိၣ်လီၤဒီး လဲၤဆှၢန့ၢ်အီၤသ့. ဝံၤဒီးဖိလံၤတနီၤနီၤလၢအမ့ၢ်ဟဲတချုးဘၣ်တန့ၢ်ဘၣ် အတံၤသကိးဖိဖဲအံၤကမံတံၢ်အိၣ် လဲၤန့ၢ်အီၤသ့. ဝံၤလၢတတုၤဘၣ်တပူၤန့ၣ် လဲၤဆှၢသးဒီးမီၢ်ဆါကျိာ်သ့ၣ် လဲၤဆှၢတၢ်သ့. အဃိန့ၣ် မ့ၢ်တၢ်ဘျုးဒိၣ်မးဒီးခဲပပှၤကလုာ်လၢ ယဆိကမိၣ်ဖိမုၣ်ဖိခွါသူၣ်စၢ်သးဘီၣ်လၢအစံၣ်ပယီၤကျါ တအိၣ်ဘၣ်ကၠိဘၣ်, တအိၣ်ဘၣ်ကၠိဘၣ်, တအိၣ်ဘၣ်ကၠိဘၣ်. အဃိန့ၣ် နတၢ်ထံၣ်လၢဖိမုၣ်ဖိခွါသူၣ်စၢ်သးဘီၣ်လၢအစံၣ်ပယီၤသ့ၣ်တဖၣ်အဂီၢ်န့ၣ် နတၢ်ထံၣ်နတၢ် ယထံၣ်ကၠိယဲတၢ်ဝံယဆိကမိၣ်ယဲၢ်တဂ့ၤ ယမၤတန့ၢ်ဘၣ်. ယဘၣ်သးကသူၣ်ထီၣ် border ဖဲဖျၢၣ်, ကသူၣ်ထီၣ် border ဖဲဖျၢၣ်ဒီး ပှၤမနုၤပမၤန့ၢ်ဖိသၣ်တကိးလၢအမိၢ်ပၢ်သ့ၣ် ကွၢ်ထွဲတတုၤဘၣ် လဲၤတန့ၢ်ဘၣ်ဖျၢၣ်ပူၤန့ၣ်ဒီး ပကကွၢ်ထွဲကၠိဖဲဒီး ပကဒုးမၤလၢ ယထံၣ်ကၠိယဲန့ၣ် သနာ်က့ယဆိကမိၣ်တဂ့ၤ မၤတန့ၢ်, မၤတန့ၢ်ဒီးဘၣ်အိၣ်ကဲ, ဒီးယတဲသးဒီးမုၢ်ကၢဒီး သးပှၢ်ဖဲန့ၣ်ဒီး အသးက့လၢကၠၢ်ဒီးယသးခုလီၤ. န့ၣ် အဝဲတခါန့ၣ် ဒ်သိးလၢ န့ၣ်ဒီးသူၣ်ထီၣ် border န့ၣ် အခီပညီမုၢ်တဖျၢၣ်ခွါတဖျၢၣ်န့ၣ်, မုၢ်တဖျၢၣ်ခွါတဖျၢၣ်ဝံၤဒီးတၢ်မၤလီၢ်တကဲန့ၣ်ဘၣ်, ဝံၤဒီးဖဲဟီၣ်ခိၣ်ဝဲန့ၣ် အစှၤကတၢၢ်န့ၣ်လွံၢ်ဒၣ်, ဟီၣ်ခိၣ်လွံၢ်ဒၣ်န့ၣ် ကဘၣ်အိၣ်ဒီးယံာ်ကၢ်ကခီ တၢ်ဘုၣ်အီၣ်ဆၣ်ဖိကီၢ်ဖိဒ့ၣ်ညါဖဲန့ၣ် ကအိၣ်ဒၣ်ဝဲ, ဖိသၣ်တဖုကကွၢ်ကွဲလၢဒၣ်တၢ် တၢ်သူၣ်တၢ်ဖျးကအိၣ်ဒၣ်ဝဲဖဲန့ၣ်. ဒ်သိးဖုဒ်သိးပတဲအဒိ ပပှၤသူၣ်ထီၣ်စၢၤတ့ထီၣ်စၢၤမ့ၢ်အိၣ်ဒ်သိးဟီၣ်ခိၣ်ကပံာ်ဟီမးလဲၣ်, မတၤကဟံးမူဒါလီၤ. အန့ၣ်ခီန့ၣ် ယကဃုန့ၣ်, နကဃုဟီၣ်ခိၣ်ကပံာ်, မ့ၢ်ကန့ၣ်ဟီဒီး ပအဲၣ်ဒိးတဲလၢခီပညီဖိမုၣ်ဖိခွါလၢကအိၣ်ဘၣ်ကၠိအဂီၢ်, ဒီးခီပညီအဝဲကမ့ၢ်ဝဲဒၣ်ပှၤကညီဖိလၢကညီကီၢ်, နကဟဲအိၣ်ဘၣ်လၢကီၢ်ကၠီၣ်တဲာ်ပူၤ, ကဟဲအိၣ်ဘၣ်ကၠိလၢ border ပူၤ, အဝဲန့ၣ်နကဟံးစၢၤမူဒါတ့ထီၣ်စၢၤ border အကတခံဖျၢၣ်, န့ၣ်ဒီးတၢ်သူၣ် ဘၣ်မနုၤယထံၣ်ကၠိယတဲကၢ်ဒီးယတဲသးပှၢ်မုၢ်ကီၢ်လၢဘၣ်မနုၤန့ၣ်, ဖိသၣ်ပူၤန့ၣ် ပမ့ၢ်လိၣ်တၢ်လၢယိၤဒီး အသးကချီၣ်ဒၣ်ဝဲလၢယိၤ, ကညီဒၣ်ဝဲလၢယိၤ, ပမ့ၢ်လိၣ်, ပှၤလၢအိၣ်လၢကီၢ်ပယီၤဖုဒီးဆီၣ်ထွဲလၢကီၢ်ပယီၤ, လၢယိၤကီၢ်ဖုဒီးဆီၣ်ထွဲလၢယိၤန့ၣ်, ကမ့ၢ်တၢ်လၢအညီလၢတဘၣ်ဃုလၢပှၤလၢ ဟဲထီၣ်ဝဲတၢ်ပူၤစ့ၢ်ဘၣ်. ဒ်သိးဖုဒ်သိးပပှၤကလုာ်ကညီဖိလၢကီၢ်ချၢသ့ၣ်တဖၣ် မ့ၢ်သူၣ်ဆူၣ်သးဂဲၤ, ပပှၤကလုာ်လၢဘျံးတဝဲၢ်လၢအိၣ်ဒီဒူၣ်မးလၢကီၢ်ချၢနီၤ, ပကညီဖိလၢဘျံးတဝဲၢ်သ့ၣ်တဖၣ်န့ၣ် အသးမ့ၢ်ဆူၣ်လၢကဆီၣ်ထွဲန့ၣ် border တၢ်သူၣ်ထီၣ်န့ၣ် အကဘၣ်ဆဲးကျိးနီၤကလီၤ. တဆဲးကျိး ကၠီဘျုး, ပညီဝဲန့ၣ် ဆဲးကျိးဖဲနတၢ်လီၢ် နပှၤကၠီဒီးနၤန့ၣ်, ဆဲးကျိးလၢယၤ, လၢနဘၢထိတအိၣ်ယၤ, ယဘၢထိအိၣ်, နမ့ၢ်ကိးဘၢထိဒီး အဝဲသ့ၣ်မ့ၢ်သ့ၣ်နဘၢထိကိးဝဲန့ၣ်, ဘၢထိဖဲန့ၣ် ဘၣ်သ့ၣ်သ့ၣ် နသမူသကိးလၢ ဝၤခွံဝၤမး ယဘၢထိ ဝၤခွံဝၤ, 949972, 090, ၉၄, ၉၄, ၉၉, ၉၉, ၇၂, ၇၂, ၂, ၂ခံဖျၢၣ်နီၤ, ၂ခံဖျၢၣ်, ယကကိးစ့ၢ်ကီး, အဝဲန့ၣ် phone နီၣ်ဂံၢ်န့ၣ်မ့ၢ်ဝဲဒၣ် 0909199722 နီၤ, အဝဲဆဲးနၤ phone ဒီး ဒ်သိးလၢတၢ်ပာ်ဖှိၣ်မၤသကိးလၢတၢ်တိစၢၤမၤစၢၤမ့ၢ်ဂ့ၤ, ဆဲးလၢတၢ်ဂ့ၢ်စ့ၢ်ကီးမ့ၢ်ဒဲးလီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဟီဒီး ယကတဲကျၢၤပုၢ်ဖိဝဲၢ်ဖိသမူသကိးလၢကီၢ်ချၢ, ပကညီဖိလၢကီၢ်ချၢလီၤဆီ လၢကီၢ်ချၢလၢဘျံးတဝဲၢ်သ့ၣ်တဖၣ်, သုကနၣ်ပဖုအိၣ်လၢဘျံးတဝဲၢ် ဒီးသုမ့ၢ်အဲၣ်ဒိးဆီၣ်ထွဲဝဲဒၣ် border ဖိခံဖျၢၣ်မုၢ်တဖျၢၣ်ခွါတဖျၢၣ်, ဒီးသုမ့ၢ်အဲၣ်ဒိးမၤစၢၤတၢ်အီၣ်တၢ်အီပှ့ၤန့ၣ် ဆဲးကျိးဘၣ်အဝဲ, ဒီးဆဲးကျိးဘၣ်စ့ၢ်ကီး KTG.